ခဲပဟဲလၢ museum ဘၣ်ပဟဲကွၢ်တၢ်ဂီၤ ဘၣ်လၢကၠီန့ၣ် ပှၤစၢပြၢတၢ်ဂီၤ ဘၣ်ဒီး ယတၢ်ဂီၤန့ၣ် ပှၤဃုထၢဝဲကဲ ခဲပဟဲကွၢ်မး. ပဟးလၢ ဒၢးကွၢ်ကီၢ် museum နီၤ. တနံၤညါပဟဲကွၢ် အဆၢတၢ်ဂီၤ, ပဟဲကွၢ်တဘျုးဂၤညါ, ပဟဲကွၢ်တဘျုးဂၤညါ. လၢ ဖိဆံးဆၢတၢ်ဂီၤ တၢ်တဘ့ၣ်အံၤဒီးအတၢ်န့ၢ် ဘၣ်တၢ်ဃုထၢအီၤလီၤ. ဖိဆံး နတထုးန့ၢ် color ဘၣ်. ယထုးန့ၢ်တမုာ်ဘၣ်, ဘၣ်ယမ့ၢ်ထုးန့ၢ် color ပရဒ်သိး အတဟဲထီၣ်ဒ်သိးလၢယဲဒီး မ့ၢ်ဟဲထီၣ်ဘၣ်မး ယမ့ၢ်ပာ်န့ၢ် color. နဆၢတၢ်ဂီၤတဘ့ၣ်အံၤန့ၣ် အခီပညီယလီၤ. ဒီးအကဲဒ်သိးလၢ ယ sweater ပရ လီၤယ sweater န့ၣ် ပှၤတဲ creativity က့မး, ဘၣ်ယမၤလၢ Snow White and the Seven Dwarfs န့ၣ်လၢ sweater. နကိးဒၣ်ခိၣ်တီလၢမနုၤလဲၣ်. Snow White and the Seven Dwarfs နလၢဆံးဆံးစၢ်မး, နအကဲဒ်သိး တမ့ၢ်ပှၤကညီဘၣ်, ဘၣ်ခါပှၤဟီလၢအကဲလၢအဟံၣ်ဆံးဆံးတၢ်န့ၣ် ပှၤတၢ်ကဲလၢ Snow White တၢ်န့ၣ် ပှၤတၢ်ခါဒီးကဲ lake ပှၤတၢ်ခါ boat. အဝဲကဲဝဲပှၤနဲၣ်စုမုၢ်လၢန့ၣ်, ဒွးနီၢ်ဖုၣ်ဖုၣ်ဖိလၢန့ၣ်, အသ့ၣ်နီၣ်ဖးဒိၣ်လၢနဆၢတၢ်ဂီၤန့ၣ်, ဒိၣ်တၢ်ဂီၤလၢဖိဆံးအဝဲ စွဲဝဲဒၣ်တၢ်ဂီၤ, ဘၣ်တၢ်ဃုထၢမး, တၢ်ဂီၤဘ့ၣ် 10 န့ၣ် ယဖိဆံး, ယဖိဆံးစွဲဝဲဒၣ်တၢ်ဂီၤတဘ့ၣ်လီၤလၢအ color တအိၣ်ဘၣ်, ဖိဆံး ဖိဆံးစွဲတၢ်ဂီၤတဘ့ၣ် ပှၤဃုထၢဝဲဒၣ်ယံၤ, အ color တအိၣ်နာ်က့, အအါထီၣ်လၢ တၢ်လွဲၢ်တအိၣ်ဘၣ်, တၢ်လွဲၢ်တအိၣ်ဘၣ် နကွၢ်ဂ့ၤန့ၣ်ဖိဒၣ်, တၢ်ပှၤကွၢ်ပှၤဃုထၢဝဲဒၣ် ကလဲၣ်ဟီလဲၣ်, လၢသုဆှၢခါတဲဝဲယလီၤ ဘၣ်ကွၢ်ဝဲ creativity. Creativity သရၣ်မၢသုဆှၢခါန့ၣ်န့ၣ် အတဲဝဲလၢ ဘၣ်ဆှၢကလဲၣ်တဲဝဲဘၣ်နီၤ ကွၢ်လၢကအဲၣ်ဒိး ကွၢ်လၢန့ၣ်ဒီး ဆှၢလီၤ နကဘၣ် creative. အတခါဖိန့ၣ်ဘျုးဆှၢဝဲန့ၣ် Carson ဘၣ်ဒီးဖိန့ၣ်ဘျုး မ့ၢ်ဧါ, ဖိန့ၣ်ဘျုးလၢနသကိးန့ၣ် ပှၤဃုထၢတၢ်ယံၤနီၤ, တဘျုးဖျၢၣ်လၢပှၤဃုထၢလီၤ, ပှၤမ့ၢ်ပာ်လံပှၤဆၢတၢ်ဂီၤလၢ အဂ့ၤလၢ်န့ၣ် ပှၤဃုထၢမ့ၢ်ပာ်လီၤ ပှၤဟဲကျးလီၤဖဲ museum, ဟဲကျး museum လီၤဒီး ပှၤဟဲကွၢ်သကိးဂ့ၤ. Oriana Williams ဘၣ်ဒီး Rory Rockwell ဘၣ်ဒီး Janaya. နသကိးသၢဂၤဆှၢဝဲန့ၣ်, ဝဲပှၤ ဟ့ၣ်ဂံၢ်ဟ့ၣ်ဘါဝဲဒၣ်ဖိသၣ်သ့ၣ်တဖၣ်ဒ်သိးကသးအိၣ်ဆှၢတၢ်ဂီၤ, နသကိးဆှၢဝဲတၢ်ဘ့ၣ်, ကနၤဒီး နသကိး ဖိဆံးနတၢ်န့ၣ်ကဲဝဲ ယဲၢ်တီၤနီၤ, ယဲၢ်တီၤ နဆှၢတၢ်န့ၣ်ပှၤဃုထၢပှဲၤဂၤလီၤ, မုၢ်ဂၤဆှၢဝဲလီၤ, ဘၣ်အိၣ်လၢ Francis Williams second ဒီး fifth, မ့ၢ်ဧါ. အဆၢတၢ်ဂီၤ ဘၣ်တၢ်ဃုထၢဒီဒူၣ်, တၢ်ကျးကဲပှဲၤတီၤလၢတၢ်ကျးပှၤဃုထၢ, ပဆိကမိၣ်ပှၤကျးလီၤဝဲခဲလၢာ်တပူၤဃီလီၤနီၤ, အတၢ်ခါယဲၢ်တီၤဧါ, ပှၤယဲၢ်တီၤခဲလၢာ်လၢနကွၢ် တၢ်ဘ့ၣ်န့ၣ်ဂ့ၤဒီး တၢ်ဘ့ၣ်နကွၢ်, အဆၢတၢ်ဘ့ၣ်ဂ့ၤနီၤ, ဖိလိနကွၢ်လၢဘ့ၣ်ယဲ, လၢယၤန့ၣ်ကွၢ်လၢ, အမၤဒီး, ဆၢတၢ်, အဝဲတဆှၢဘၣ် အဝဲတ့ဝဲယၤနီၤ, တ့ဝဲတၢ်ဂ့ၤဒီး, တၢ်ခဲအံၤကွၢ်, တၢ်ဟဲလီၤစဲၤ, တၢ်ဂၤအိၣ်ပှဲၤတီၤလဲၣ်, Miss Jacobs' class. ယဲၢ်တီၤယဲၢ်လီၤတၢ်ခဲ, ယဲၢ်တီၤ, လၢခါမးအိၣ်ပှဲၤတီၤလီၤ, Third grade. တၢ်ခဲအိၣ်သၢတီၤ, တၢ်သၢတီၤကနၣ်ဒီး ထီဖိဒုးကွၢ်လီၤတၢ်မုၢ်ဂၤ အိၣ်ပှဲၤတီၤလဲၣ် နကွၢ်သးတၢ်ခဲန့ၣ်, Kindergarten. Kindergarten ဆၢတၢ်ဂီၤကနၣ်ဒီးဟီဒီး, ဘၣ်ခါကဲ sixth grade, kindergarten ဘၣ် fifth grade. ဆၢပာ်ဖှိၣ်ဝဲနီၤ, သၢဂၤပာ်ဖှိၣ်, ဘၣ်လ့မး ဖိသၣ်ဆှၢတၢ်ဂီၤ, ပှၤဃုထၢဝဲကွၢ်ထဲန့ၣ်အဂ့ၤဂ့ၤ, လၢတၢ်ပာ်ပနီၣ်ဝဲဒၣ်အကံၢ်အစီလၢထီၣ်ပှဲၤထီၣ်ကျါန့ၣ်, ဟဲကျးလီၤဝဲဒၣ်, တမ့ၢ်ကၠိတဖျၢၣ်ဘၣ်, အဝဲကၠိ, ဒီဒူၣ်ကၠိခဲလၢာ်ပာ်ဖှိၣ်, ပှၤဃုထၢဝဲဒၣ်ဖဲ စှၤဂၤတကၠိန့ၣ်. နကွၢ်သး တၢ်သၢဘ့ၣ်အံၤ အအိၣ်ပှဲၤတီၤလီၤ. န့ၣ်အကဲ အအိၣ်လၢယဲၢ်တီၤ, အိၣ်လၢခါအိၣ်လၢ လွံၢ်တီၤ, လၢခါဟီအိၣ်လၢလွံၢ်တီၤ. တၢ်ခါန့ၣ်လွံၢ်တီၤနီၤ. အဂ့ၤအါထီၣ်မ့ၢ်လၢယဲၢ်တီၤလီၤ. ဒိးန့ၢ်ယၤတၢ်တကိးတခါမး. ယကဒိတၢ်ကိးပူၤဒီးနီၢ်ကစၢ်တၢ် ကနၣ်. Guys, you have to pick up the, yeah, Mama, what inspires you to paint nature? Yeah. I like art. It's not hard. Just family. Yeah, take a picture for sure. Okay, thank you. So you can show her when she's 18, huh? Yes, yes. Thank you. အဝဲပတြၢၤတၢ်သ့က့ၤမး, ကလီၤမုၢ်ဘၣ်ဒီး, ပဆၢတၢ်ဂီၤဂ့ၤညါနီၤ, Gloria, Gloria, ထံၣ်သကိးလံနီၤ, အိၣ်လၢထံၣ်သကိးလံ, နနဲၣ်ဝဲဒၣ် အသကိးန့ၣ် န့ၢ်ဝဲဒၣ်တၢ်ဃုထၢက့ၤ, လၢကစၢ်အီၤတန့ၢ်တၢ်ဃုထၢဘၣ်. နသကိးန့ၣ် တၢ်မၤအိၣ်ကၠိလၢအဂၤတဖျၢၣ်နီၤ, လၢညါနထီၣ် Francis လၢခါနထီၣ်ကၠိတပူၤဃီဒီး, ဘၣ်ထီၣ်ဒံးဖဲန့ၣ်, ခါဝဲအိၣ်ဒံးဖဲန့ၣ်ဒံး, အိၣ်ပှဲၤတီၤလီၤ, အိၣ်ယဲၢ်တီၤ, မ့ၢ်နီၤဆှၢတၢ်ဂီၤ သုဆ့ၣ်နီၤဆှၢန့ၣ်လီၤ, လဲၤဂီၤစၢ်မး အဝဲကျးဆှၢဒၣ်အတၢ်ဘၣ်အၢကၠီဒီး, အတဆှၢလၢ လံာ်စးခိၣ်လိၤဒီး, နကတ့တၢ်ဂီၤမနုၤလဲၣ်. ခဲအံၤကဲထီၣ်မနုၤလဲၣ်. နစုဘှံးညါတၢ်ခါအံၤတူၢ်ညါ, နစုဘှံး. ဒၣ်နကတ့ဝဲဒၣ်မနုၤလဲၣ်. မ့ၢ်မုၣ်ဖိန့ၣ် ပစွဲဒၣ်ယၤ ပကွၢ် ကဲထီၣ်လံနီၤ. ဝံၤလံ, တၢ်ကျးလီၤလံ, လီၤနဲဒၣ်ဖျါခါလီၤ, ဝဲ ပှၤဟဲဆှၢပှၤကျးထီၣ်အိၣ်ဒီဒူၣ်ဒံးဧါ, ဒီဒူၣ်န့ၣ်ပှၤကျးထီၣ်ပာ်, မ့ၢ်ဧါ, အမံၤလီၤဃးလိာ်သးလီၤ. ခဲပကွၢ်ပှၤစွဲဒၣ်ဝံၤလံ ပကက့ၤဟီ, bye. Bye.